ကဲ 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 ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး, တဂီၤညါအံၤန့ၣ် ယဟံးန့ၢ်ကဒီးဝဲဒၣ်တၢ်ကစီၣ်ယိၤအတၢ်ကစီၣ်တခါ လၢ ข่าวสดออนไลน์ အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ ဘၣ်ဃးလိာ်သးဒီး တၢ်ပိာ်မုၣ်တဂၤအဂ့ၢ်အကျိၤ အဝဲလဲၤကတံာ်တီပသံးဝဲဒၣ်လၢတၢ်ဟးလီၢ်ပူၤန့ၣ် သၢသီ အဃိသတးဒီးမတၤတဂၤလဲၣ် ကဆိကမိၣ်ဆိကမးလၢတၢ်ဟးလီၢ်န့ၣ် ကဲထီၣ်က့ၤဝဲဒၣ် တၢ်လီၢ်တခါလၢအလီၤဆိကမိၣ်, ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးပှၤလဲၤမၤစၢၤမ့ၢ်တချုးဘၣ် ဘၣ်တဘၣ်ဝဲကသံကြီသ့ တၢ်ပိာ်မုၣ်တဂၤအံၤ, အဃိသတးဒီးန့ၣ် မ့ၢ်တၢ်လီၢ်တခါလၢပတဆိကမိၣ်ဆိကမးနီတမံၤဘၣ် လၢတၢ်ဟးလီၢ်န့ၣ် ကကဲထီၣ်က့ၤဝဲဒၣ်တၢ်ဘၣ်ယိၣ်ဘၣ်ဘီအလီၢ်, တၢ်ကစီၣ်တခါအံၤန့ၣ် ข่าวสด ကွဲးဝဲဒၣ် ဖဲတဂီၤညါအံၤလီၤ. ဖဲ 26 8 2022 ဖဲဂီၤခီ 2 နၣ်ရံၣ် 18 ပနံးနီၤ, အကွဲးဝဲဒၣ်ခိၣ်တီန့ၣ် လၢယိၤကျိာ်တဲဝဲ สาวติดในห้องน้ำ 3 วัน กินน้ำก๊อกประทังชีวิต ใช้ครีมเขียนผนังสั่งลา ตำรวจบุกช่วยทัน တဲဝဲဒၣ်, တဲဝဲတၢ်ပိာ်မုၣ်တဂၤနီၤ ကတံာ်တီဝဲဒၣ်လၢတၢ်ဟးလီၢ်ပူၤန့ၣ် သၢသီတဲဝဲ, နီၤ သၢသီ, ဒီးလၢအိၣ်လၢတၢ်ဟးလီၢ်ပူၤသၢသီအဆၢကတီၢ်ခါန့ၣ် အဝဲဘၣ်အီၣ်ဝဲဒၣ်ထံလၢပယီၤကိးဝဲ ပိုက်လို လီၤ. နီၤ အီၣ်ဝဲဒၣ်ထံလၢ ပိုက်လို ဒ်သိးဒီးကမူအဂီၢ်ဝံၤဘျီန့ၣ် အဝဲတယာ်လိာ်သးဒ် ဒ်လဲၣ်ဒုးဘၣ်ဒီးသးကသံလီၤ ကကန့ၣ်မး, နီၤ အဝဲဒၣ်ဟံးန့ၢ်ဝဲ ครีม နီၤ ပှၤဖူပှၤလိၤပှၤယီၢ်လၢတၢ်ဟးလီၢ်ပူၤလၢအပာ်ဃာ်ဝဲဒၣ်တၢ်ပိာ်မုၣ်နီၤ ကွဲးလီၤဃာ်ဝဲဒၣ် ครีม သ့ၣ်တဖၣ်န့ၣ် လၢတၢ်ကပာ်လိၤန့ၣ်, ဒ်သိးဒီး မၤသးဒ်သိးဒီး ပှၤကသံလီၤ ပှၤကွဲးနီၣ်ကွဲးဃါက့ၤတၢ်လၢ ယမ့ၢ်သံန့ၣ် ကန့ၣ် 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 နီၤ မၤန့ၢ်ယၤကန့ၣ်, တဲဝဲဒၣ်ဂ့ၤကလၤ နီၤ လၢပၢၤကီၢ်န့ၣ် လဲၤမၤစၢၤအီၤချုးန့ၣ်လီၤ. နီၤ ယကဒုးကွၢ်ဆိဒီပုၢ်ဒီဝဲၢ်သ့ၣ်တဖၣ် အဝဲကွဲးဃာ်ဝဲဒၣ်, နီၤ ကွဲးဃာ်ဝဲဒၣ်လၢတၢ်ကပာ်လိၤတၢ်တခါအံၤ, တဲဝဲသးကတံာ်တီဝဲဒၣ်ဖဲလါအီကူး 22 သီ သးဟးထီၣ်တန့ၢ်ဘၣ်, သးမ့ၢ်သံန့ၣ် တဲဝဲဒၣ် မ် เจ๊เล็ก နီၤ ခီပညီပှၤလၢအသ့ၣ်ညါဝဲဒၣ်တဂၤကိးဝဲဒၣ်မံၤလၢ เจ๊เล็ก န့ၣ် သးမ့ၢ်သံန့ၣ် မၢ เจ๊เล็ก တဂၤအံၤန့ၣ် ကျဲၤသုးကျဲၤက့ၤဝဲဒၣ်သးတၢ်ထူးတၢ်တီၤ လၢအအိၣ်ဒီးသးသ့ၣ်တဖၣ်, နီၤ မ့မ့ၢ်လၢသးနီၢ်ကစၢ်ဂီၢ်န့ၣ် ဟ့ၣ်လီၤက့ၤ နီၤ တၢ်ပိာ်မုၣ်တဂၤအမံၤလၢ တူး နီၤ မၢဟ့ၣ်လီၤက့ၤဝဲဒၣ် တူၢ် တူၢ်တၢ် ယဆိကမိၣ်ကမျၢၢ်အဒီပုၢ်ဝဲၢ်လီၤ တၢ်အမံၤလီၤဂာ်လိာ်သးတၢ်လဲလဲလီၤ. မၢဟ့ၣ်လီၤကွံာ် တူၢ်တူၢ်တၢ် မ့မ့ၢ်လၢသးနီၢ်ကစၢ်ဝဲန့ၣ် ခဲခါအံၤန့ၣ် တဲဝဲသးဘၣ်အီၣ်ဝဲဒၣ်ထံ ပိုက်လို ဒ်သိးဒီးသးကမူအဂီၢ်လီၤ. သးတယာ်ကွၢ်ထံမ့ၢ်တဟဲဘၣ် ထံမ့ၢ်လၢာ်ဒုး သးကဘၣ်သံတီတီလီၤ တဲဝဲဒၣ်. မ့မ့ၢ်လၢသးအိၣ်လၢတၢ်ဟးလီၢ်ပူၤအံၤန့ၣ် သးကိးဖှးဒီးကိးဖှးလံ, သးတီၢ်တကျိၤပဲတြီဒီးတီၢ်လံ, သးကဲၤဒီးကဲၤကိး တၢ်ဟးလီၢ်ပူၤတၢ်ဒိၣ်တမံၤ, အိၣ်ဝဲဒၣ်သံၣ်ထူၤမဲဘိန့ၣ် ကဲၤလဲၤလူယၤ, ကဲၤလဲၤလူကဲၤဟးထီၣ်တန့ၢ်ဘၣ်. အဃိသတးန့ၣ်ဒုး တဲဝဲဒၣ်လၢသး ပှၤမ့ၢ်တဟဲနၢ်ဟူချုးသးနီတမံၤဘၣ် သးကသံလီၤ တဲဝဲဒၣ်ကကန့ၣ်မ့ၢ်နီၤ. အဝဲကွဲးလီၤဃာ်ဝဲဒၣ်ကန့ၣ် ကဲ ပကလဲၤလၢတၢ်ကစီၣ်, တၢ်ကစီၣ်န့ၣ် ကွဲးဝဲဒၣ်လၢ တၢ်ပိာ်မုၣ်တဂၤကတံာ်ထီဃာ်လၢတၢ်ဟးလီၢ်ပူၤသၢသီ နီၤ ဘၣ်အီၣ်ဝဲဒၣ်ထံ ပိုက်လို ဝံၤဘျီန့ၣ်ဒီး ကွဲးဃာ်ဝဲဒၣ်လံာ်မဲာ်ဖျၢၣ်သ့ၣ်တဖၣ်န့ၣ် သူဝဲဒၣ် ครีม နီၤ လၢအိၣ်လၢတၢ်ဟးလီၢ်ပူၤကွဲးဝဲဒၣ်လံာ်မဲာ်ဖျၢၣ် တဲဝဲဒၣ်ဂ့ၤကလၤလၢပၢၤကီၢ်တၢ်လီၢ်ကိးဝဲဒၣ်လၢ สน.พระโขนง လၢဘီကီးပူၤ နီၤ လဲၤမၤစၢၤအီၤချုး ဘၣ်မနုၤအဃိသတးလဲၣ် တဲဝဲဒၣ်အနီၢ် အနီၢ်န့ၣ် တဲဝဲဒၣ်သးဆဲးကျိးသးပုၢ်မုၣ်တဂၤအံၤတန့ၢ်ဘၣ်န့ၣ်လီၤ. ကိးညါ နီၤ လၢအနီၢ်န့ၣ် ပကတဲတ့ၢ်မးလၢ ဆဲးကျိးဒီးအဒ့မုၣ်တဂၤအံၤဒံး ဆဲးကျိးဝဲဒၣ်တန့ၢ်ဘၣ်တဲဝဲ အဃိသတးလဲၤတဲဘၣ်ဝဲဒၣ်ပၢၤကီၢ်န့ၣ်လီၤ. တၢ်ဝဲဒုးဘၣ်စံးဘျုးစံးဖှိၣ်ဝဲအနီၢ်တဂၤအံၤဖးဒိၣ်ညါနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ် ဖဲ 25 8 2022 နီၤ မုၢ်နၤခီ 7 နၣ်ရံၣ် 14 ပနံးနီၤ ပၢၤကီၢ်တဂၤကိးဝဲဒၣ် ร้อยตำรวจเอกชาญชัย สอนเสียม နီၤ အဝဲကဲဝဲဒၣ်ပၢၤကီၢ်ခိၣ်ခံ လၢ สน.ပၢၤကီၢ်ရူ พระโขนง တဲဝဲဒၣ် ကွဲးလီၤဝဲဒၣ်အသးဒီး ดาบตำรวจธินกร วรวุฒิ နီၤ จ่าสิบตรีอภิชาติ พักสรสิทธิ์ ဝံၤဘျီန့ၣ်ဒီး สิบตำรวจโทพงศกร กาญจนสุวรรณ နီၤ ပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်အဃိသတးဒီး ကွဲးလီၤဝဲဒၣ်အသးတဆၢညါန့ၣ် ဝံၤဘျီန့ၣ်ဒီး လဲၤမၤစၢၤဝဲဒၣ် တၢ်ပိာ်မုၣ်တဂၤ ကိးဝဲဒၣ်အမံၤလိာ်ကွဲန့ၣ်လၢ A အနီၢ်ကီၢ်အမံၤန့ၣ် ယတဲဖျါထီၣ်ဖဲမုၢ်ကၢၢ်လံ တဲဝဲဒၣ်တၢ်ပိာ်မုၣ် A တဂၤအံၤန့ၣ် အဝံသးစူၤတမ့ၢ်ယကိးဖျါထီၣ်မံၤဘၣ်. တၢ်ပိာ်မုၣ် A တဂၤအံၤန့ၣ် အဝဲတဲဝဲဒၣ်လၢသးဆဲးကျိးလိာ်သးဒီးသးဒ့မုၣ်တဂၤတန့ၢ်ဘၣ် နီၤ လၢလါအီကူး 22 သီလံ တဲဝဲဒၣ် သးဆဲးကျိးဒီးတန့ၢ်ဘၣ် မ့ၢ်အဘၣ်မတၤဒ်လဲၣ် တဲတဘၣ် မ့ၢ်အသံဧါ မ့ၢ်အဘၣ်ဒိဧါ မ့ၢ်အလီၤမၢ်ဃီဧါ ခီဖျိလၢသးဆဲးကျိးတန့ၢ်ဘၣ်န့ၣ် တၢ်ကစီၣ်တဲဝဲဒၣ်လၢတဲဝဲ သးလဲၤဝဲဒၣ်လၢသးပုၢ်အဒၢး ဒီးသးထံၣ်ဝဲဒၣ်ပဲတြီန့ၣ် လီၤဃာ်အသး လၢတၢ်ကိးပူၤတကပၤ တဲဝဲဒၣ်ဒ်န့ၣ် ပဲတြီလီၤဃာ်အသး အဃိသတးန့ၣ် သးတယာ်ကွၢ်တၢ်တခါအံၤဒုးဘၣ်ဒီး တၢ်ကကဲထီၣ်သးလၢသးပုၢ်မုၣ်တမံၤမံၤတဲဝဲ တၢ်သၢၣ်သီလံဒီးသးဆဲးကျိးတန့ၢ်ဘၣ် ပဲတြီဒီးလီၤဃာ်သး မ့ၢ်ကၢၣ်သံလီၤကိးဃါ ယဆိကမိၣ်ဒ်န့ၣ်မးနီၤ ကတယာ်ဝဲဒၣ်လၢန့ၣ်တကပၤန့ၣ်လီၤ. အဃိသတးန့ၣ် အဝဲကိးဝဲဒၣ်ပၢၤကီၢ် ဒ်သိးဒီးကလဲၤမၤကွၢ် ကလဲၤကွၢ်ကၠူၣ်ဝဲဒ် မ့ၢ်တၢ်မၤသးဒ်လဲၣ် ဝံၤဘျီန့ၣ်ဒီး ပၢၤကီၢ်သ့ၣ်တဖၣ်န့ၣ် တုၤမ့ၢ်လၢ ဒိးန့ၢ်ဘၣ်ဝဲဒၣ်တၢ်ကစီၣ်ဒ်န့ၣ်ဘျီန့ၣ်ဒီး ကတဲာ်ကတီၤထီၣ်ဝဲဒၣ် team team လၢအဒိၣ်သ့ၣ်တဖၣ်န့ၣ် လၢလဲၤတံာ်တာ်ကွံာ်ဝဲဒၣ် ဟံၣ်ပှၤနုာ်လီၤသွီၣ်ခွဲးအဟံၣ်န့ၣ် သွီၣ်ခွဲးလၢပှၤခးတံၢ်ဃာ်ဝဲဒၣ်လၢဒၢးမဲာ်ညါန့ၣ် တံာ်တာ်ဝဲဒၣ် ဝံၤဘျီန့ၣ် အိးထီၣ်ပဲတြီ အိးထီၣ်ပဲတြီနီၤ ဒ်သိးဒီးပၢၤကီၢ်ကလဲၤနုာ်လီၤဝဲဒၣ်န့ၣ်အဂီၢ်န့ၣ်ဒီး ကဘၣ်လဲၤကိးစ့ၢ်ကီးဝဲဒၣ်ဒီးအဘူးအတံၢ် ဒ်သိးဒီးခီပညီအဘူးတံၢ်မ့ၢ်ပာ်န့ၣ်ဒီး ခီပညီန့ၣ် တၢ်ပျဲန့ၢ်လံ တၢ်ပျဲန့ၢ်လံ လၢလဲၤဝၢ်လီၤလၢဒၢးပူၤ အဃိသတးဒီးန့ၣ် တုၤမ့ၢ်လၢတံာ်ဝဲဒၣ်သွီၣ်ခွဲးကၢ်တိာ်ဝဲဒၣ်ဝံၤဘျီန့ၣ်ဒီး လဲၤဝၢ်နုာ်ဝဲဒၣ်လၢဟံၣ်တဖျၢၣ်အပူၤ ကဲဝဲဒၣ်ဟံၣ်သၢကထြၢတဖျၢၣ် လဲၤလီၤဝဲဒၣ်ဝံၤဘျီ တၢ်ပှၤလဲၤဘျုးဂၤညါဒီး ပှၤကလုၢ်သီၣ်နၤ, တုၤမ့ၢ်လၢပှၤကလုၢ်သီၣ်ထီၣ်လၢတၢ်ချၢဘျီန့ၣ် တၢ်ပိာ်မုၣ်ကတံာ်ထီလၢတၢ်ဟးလီၢ်ပူၤဂၤန့ၣ် ပှၤကိးပသူဒီး ကိးပသူတၢ်ကျိးဝဲဒၣ်ပဲတြီန့ၣ် တူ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 လၢ ပၢၤကီၢ်နၢ်ဝဲဒၣ်တၢ်သီၣ်သီၣ်လၢတၢ်ဟးလီၢ်ပူၤမုၢ်, ဝံၤဘျီန့ၣ်ဒီး လဲၤမၤစၢၤ လဲၤမၤစၢၤကအုၣ်ထီၣ်ဝဲဒၣ်ပဲတြီ လၢတၢ်ဟးလီၢ်ပူၤန့ၣ်ဒီး ထံၣ်ဘၣ်ဝဲဒၣ် တၢ်ပိာ်မုၣ်တဂၤအိၣ်လၢတၢ်ဟးလီၢ်ပူၤစဲဃဲၤ ကတံာ်ထီဝဲဒၣ်လၢတၢ်ဟးလီၢ်ပူၤန့ၣ်လီၤ. ဝဲတၢ်ဂီၤ, တၢ်ဂီၤန့ၣ် ပၢၤကီၢ်နုာ်လီၤလၢပှၤဒၢးပူၤလံအံၤ, ထီၣ်ပှၤဂၢၤကပၤလံ မၤတဘၣ်နီၤ တၢ်နကဘၣ်ထီၣ်တၢ်ဃီတၢ်ဝဲန့ၣ်, ထီၣ်ပှၤဂၢၤကပၤ, ဝံၤဘျီန့ၣ်ဒီး တုၤမ့ၢ်လၢသ့ၣ်ခီၣ်သ့ၣ်ညါဘၣ်သံကွၢ်သံဒိးဝံၤဘျီန့ၣ်ဒီး သ့ၣ်ညါဘၣ်ဝဲဒၣ်လၢတၢ်ပိာ်မုၣ်လၢကတံာ်ထီဃာ်သးတဂၤအံၤန့ၣ် တၢ်ကစီၣ်တဲဝဲဒၣ်အိၣ်လၢဒၢးတဂၤလီၤတဲဝဲ အိၣ်လၢဒၢးတဂၤလီၤ တဲဝဲတၢ်ဂ့ၢ်ကဲထီၣ်သးအနံၤန့ၣ် ဖဲလါ August 22 သီအနံၤန့ၣ်လီၤတဲဝဲ, ဖဲန့ၣ်န့ၣ် ဘၣ်ဖဲမုၢ်နၤကီၢ် 8 နၣ်ရံၣ်, 8 နၣ်ရံၣ်ဒီးသး မ့ၢ်အဟုဖၢတကံဧါ မ့ၢ်ကလဲၤလုၢ်ထံဧါ သ့ၣ်ညါဘၣ် လဲၤနုာ်လီၤဝဲလၢတၢ်ဟးလီၢ်ပူၤန့ၣ်, လဲၤနုာ်လီၤဝဲဒၣ်ဝံၤဘျီဒီး အပဲတြီတဘ့ၣ်န့ၣ် အသီၣ်ခွဲးတခါန့ၣ် မ့ၢ်အလဲၤဘၣ်ပျၢ်ကၢ်လဲၣ်ဃီလၢသ့ၣ်ညါဘၣ် တဲဝဲဒၣ်ပံးဝဲဒၣ်ဝံၤဘျီန့ၣ်ဒီး ပလီၤဖးထီဃာ်ဝဲဒၣ်အသးန့ၣ် အိးထီၣ်က့ၤဒီးတန့ၢ်လၢၤဘၣ်တဲဝဲ, အပဲတြီအစုဖီၣ်တခါန့ၣ် တၢ်ကီတၢ်ခဲကဲထီၣ်သး အိးထီၣ်ပဲတြီတန့ၢ်လၢၤဘၣ် တဲဝဲဖဲန့ၣ်ခါန့ၣ်ဒီး လၢတၢ်ဖုးဘၣ်သးသးန့ၣ် တဲဝဲတၢ် ပကတဲယၤလၢခိၣ်နူာ်စူးခိၣ်နူာ်ဟးဂီၤ တဒ်တအိၣ်လၢၤဘၣ် ကိးပသူကိးပတီၤလၢတၢ်ပူၤန့ၣ် လဲၤလူၤတဲဝဲဒၣ်, ဖဲန့ၣ်ဆၢကတီၢ်ခါန့ၣ်ဒီး လၢတၢ်လီၤဘှံးလီၤတီၤတနံၤဒီတနၤဒီတနၤဝံၤဒီး မုၢ်ဆါခီဒီတနံၤ တပျ့ၤတပျ့ၤဝဲဒၣ်တသီဝံၤတသီ တသီဝံၤတသီန့ၣ် သၢသီန့ၣ် တဲဝဲဖဲန့ၣ်ခါန့ၣ် သးဘၣ်အီၣ်ဝဲဒၣ်ထံပဲာ်လိန့ၣ်လီၤ. သးတယာ်လီၤသးသးဒုးတဲဝဲသံတီတီ သံတီတီလီၤ တဲပယဲလၢသံလီၤသံတီတီတဲဝဲဒၣ်, တမူလၢၤဘၣ်သံတီတီလီၤတဲဝဲ တဲတၢ်ခါမ့ၢ်အထံၣ်အါလၢအသ့ၣ်ညါဘၣ်သံတီတီလီၤ. အဃိသတးန့ၣ် တယာ်လီၤဝဲဒၣ်ဒုး တမ့ၢ်တၢ်မၤလၢၤဘၣ် တခီညါ သးမ့ၢ်သံန့ၣ်ဒုး ဒ်သိးဒီး တၢ်ထူးတၢ်တီၤလၢအိၣ်တ့ၢ်တနီၤ ဒီးသးဘူးသးတံၢ်သ့ၣ်တဖၣ်ကသ့ၣ်ညါဝဲဒၣ်အဂီၢ်န့ၣ် သးဘၣ်ကွဲးဃာ်လီၤ. မ့ၢ်တကွဲးဃာ်ဘၣ် ပှၤကဆိကမိၣ်လၢမ့ၢ်ပှၤကဒိသံအီၤသ့ တၢ်ဃိသတးဒီးအခိၣ်နူာ်ဂ့ၤတယ့ ကွဲးဃာ်ဝဲဒၣ်တၢ်ကပၤဒ်သိးဒီးယတဲပၠး အဝဲဒၣ်တမူတကိးသ့ၣ်တဖၣ်န့ၣ် ကွဲးဃာ်ဝဲဒၣ်လၢတၢ်ကပၤဒ်န့ၣ် အခီပညီတၢ်သံတၢ်ပှၢ်မ့ၢ်ကဲထီၣ်န့ၣ်ဒီး အစှၤကတၢၢ်န့ၣ် ပှၤကသ့ၣ်ညါဝဲဒၣ်တၢ်အုၣ်သးလၢကွဲးဃာ်ဝဲဒၣ်လၢတၢ်ကပၤလီၤန့ၣ်အီၤ အကတံာ်ထီသံတၢ်လီၤ တမ့ၢ်လၢပှၤဒိသံအီၤဘၣ် ကကန့ၣ်မး. အဃိသတးဒီးတဲဝဲဒၣ်သးတယာ်လီၤသးသးလၢသးကသံဒီးတီလီၤတဘျီညါအံၤဒုး အဝဲဟံးန့ၢ်ဝဲဒၣ် cream သ့ၣ်တဖၣ်န့ၣ်ဒီး ကွဲးဃာ်ဝဲဒၣ်လၢတၢ်ဟးလီၢ်ကပၤန့ၣ်လီၤ တဲဝဲဒၣ်ဒ်န့ၣ်. တုၤမ့ၢ်လၢပှၤအိးထီၣ်ပဲတြီပှၤမၤစၢၤဝံၤဘျီန့ၣ်ဒီး ဘၣ်တၢ်သံကွၢ်သံဒိးဝဲဒၣ် မ့ၢ်မၤသးဒ်လဲၣ်ကန့ၣ်မး ဒီးအဝဲဒၣ်ပှၤမၤကွၢ်ဝဲဒၣ်တၢ်အိၣ်ဆူၣ်အိၣ်ချ့ဒုးတဲဝဲဒၣ်လၢ okay လီၤ တဘၣ်တၢ်နီတမံၤဘၣ်. ဘၣ်ဆၣ်နာ်က့ၤဒီးန့ၣ် အဝဲဒၣ်ဘၣ်တၢ်လဲၤဆှၢအီၤလၢတၢ်ဆါဟံၣ်အပူၤ ဒ်သိးဒီးပှၤကဆဲးကွၢ်ဝဲဒၣ် အတၢ်အိၣ်ဆူၣ်အိၣ်ချ့လၢလီၤတံၢ်လီၤဆဲးတဘျီကဒီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤအံၤ ပှၤဘျၢဃာ်ဝဲဒၣ်အမဲာ်သၣ် ပှၤမၤမီၢ်မၤဃာ်ဝဲဒၣ်အမဲာ်သၣ်နီၤ ပၢၤကီၢ်သ့ၣ်တဖၣ်လဲၤသံကွၢ်သံဒိးအီၤ ကိးညါဒံးနီၤ ကိးညါဒံးလၢအဝဲတဘၣ်သဂၢၢ်ဒီးတၢ်သံတၢ်ပှၢ်လၢတၢ်ဟးလီၢ်ပူၤဒံးဘၣ်နီၤ. အဃိသတးဒီးန့ၣ် ဒ်သိးယတဲလီၤနီၤ မတဂၤကဆိကမိၣ်ဆိကမးလဲၣ် တၢ်လၢတၢ်ဟးလီၢ်ပူၤန့ၣ် ကဲထီၣ်က့ၤ တၢ်ကီတၢ်ခဲနသံတ့ၢ်လၢအပူၤသ့ခါန့ၣ် အဃိသတးဒီးပှၤဒၢး တဖျၢၣ်လၢ်လၢ်မ့ၢ်ဂ့ၤမ့ၢ်အိၣ်ဒီးပှၤသးပှၢ် ယဆိကမိၣ်သးလၢကဘၣ် ပလီၢ်သူၣ်ပလီၢ်သးတစဲးဖိ, တၢ်လၢပှၤသးပှၢ်တဘျီဘျီန့ၣ် အမၤစၢၤလိာ်သးတသ့ဘၣ်, လဲၤတၢ်ဟးလီၢ်ပူၤတနီၤနီၤန့ၣ် အလီၤဃံၤခိၣ်တဖျ့သံတစှၤဘၣ်, ဟီၣ်ခိၣ်တဖျၢၣ်ဖီခိၣ်အံၤန့ၣ် ပှၤသးပှၢ်လီၤဃံၤလၢတၢ်ဟးလီၢ်ပူၤသံန့ၣ် ဒီဒူၣ်ညါ, အဃိသတးဒီးန့ၣ် ယဆိကမိၣ်လၢ ကဘၣ်ပလီၢ်သူၣ်ပလီၢ်သးတစဲးဖိနီၤ, အဝဲတၢ်ပိာ်မုၣ်တဂၤအတၢ်ကတ့ၢ်ထီဃာ်သးအံၤန့ၣ် ကဲထီၣ်က့ၤဝဲဒၣ် တၢ်မၤလိ လၢပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တဂီၤညါအံၤအတၢ်ကစီၣ် တၢ်ဂ့ၢ်ကဲထီၣ်သးလၢယိၤကီၢ်ပူၤ လၢဝ့ၢ်ဘီကီးပူၤဒီးတၢ်ပိာ်မုၣ်တဂၤကတ့ၢ်ထီဝဲဒၣ်လၢ တၢ်ဟးလီၢ်ပူၤအကစီၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.